ဒ်မ့ၢ်သုးက့လွံၢ် တဲဒၣ်မ့ၢ်ကၢန့ၣ်နီၤ, ပှၤဂုာ်ကျဲးစၢးမၤဟးဂီၤလီၤတဲာ်မး ဝံသးစူၤနီၤ. အဃိဒၣ်န့ၣ်ဒီး ကဲဝဲတနံၤလၢၤဘၣ်မး. သနာ်က့န့ၣ်နီၤ, ဒ်မ့ၢ်သုးက့လွံၢ်တဲပှဲၤန့ၣ်ဒုး နကပၢၢ်လံ သနာ်က့န့ၣ် ဒ်မ့ၢ်သုးက့လွံၢ်အဲၣ်ဒိးဟဲတဲနၢ်ပၢၢ်ကဒါက့ၤနီၤ, ပဒီပုၢ်ဒီဝဲၢ်ကိးဒံကိးနီၢ်ဂၤဒဲးနီၤ လၢမ့ၢ်ကလီၤတဲာ်န့ၣ် တမ့ၢ်လၢဒ်မ့ၢ်သုးက့လွံၢ်ပာ်ဘၣ်နီၤ, ကဲဝဲဒၣ်နီၤ ပှၤမၤလီၤတဲာ်ဝဲဒၣ်ဒ်မ့ၢ်သုးက့လွံၢ် အတၢ်ဟ့ၣ်ဝဲဒၣ်တၢ်ကစီၣ်အဃိတတၢ်န့ၣ်နီၤ, အဃိန့ၣ်ဒီးလီၤတဲာ်လီၤနီၤ. အဃိတၢ်န့ၣ်နီၤ လၢတၢ်ဃ့ကညးဘၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးနီၢ်ဂၤဒဲးနီၤ, လီၤတဲာ်မ့ၢ်ကတကၠိၢ်ဖိန့ၣ်နီၤ, အဝဲဒၣ်နီၤ ပှၤမၤဟးဂီၤလီၤနီၤ, ဒီးပှၤမၤဝဲဒ်သိးဒီးဒ်မ့ၢ်သုးက့လွံၢ်တဲဒၣ်သုနီၤ, သပီထီၣ်အါန့ၢ်ဒံးဝဲန့ၣ်လံတဂ့ၤန့ၣ်နီၤ, အသ့ၣ်မၤဝဲနီၤ. အဃိတတၢ်န့ၣ်ဒီးကဲဝဲတၢ်တခါလၢနီၤ, ဒ်မ့ၢ်သုးက့လွံၢ်ဘၣ်ပာ်ဖျါထီၣ်စ့ၢ်ကီးလၢပဝဲပပှၤကလုာ်ပပှၤကညီအသိးအကျါန့ၣ်လီၤနီၤ. အိၣ်ခဲကဒီးမညီကတဲလၢဒ်မ့ၢ်သုးက့လွံၢ်ဂၤဒီး တဲဒၣ်တဝံၤတဘၣ်ဒီးလီၤတဲာ်ပၢၢ်, တဲဒၣ်တဝံၤတဘၣ်ဒီးလီၤတဲာ်ပၢၢ်ဘၣ်ဖဲယါန့ၣ်မး, ခဲကပှၤကတဲဘၣ်ဖဲဒ်မ့ၢ်သုးက့လွံၢ်ယါန့ၣ် နာ်က့ တမ့ၢ်ဒ်မ့ၢ်သုးက့လွံၢ်မၤလီၤတဲာ်ဘၣ်နီၤ, ဒီးတမ့ၢ်စ့ၢ်ကီးဒ်မ့ၢ်သုးက့လွံၢ် ပာ်လီၤစ့ၢ်ကီး live ဘၣ်နီၤ, YouTube channel လၢယတဲဒၣ်တဝံၤဘၣ် ယပာ်လီၤယါန့ၣ်နီၤ, ယၤန့ၣ်လံတက့ၢ် ယတပာ်လီၤလၢ ယတဲဒၣ်တဝံၤတဘၣ်ဒီး ယပာ်လီၤပူၣ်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 န့ၣ်တအိၣ်ဘၣ်နီၤ, အဝဲဒၣ်မ့ၢ်စ့ၢ်ကီးလၢနီၤ ဒ်မ့ၢ်သုးက့လွံၢ်တဲဒၣ်န့ၣ်နီၤ, မ့ၢ်စ့ၢ်ကီးလၢပီထီၣ်အါထီၣ်လၢအဃိတတၢ်လၢဘၣ်ဃးလၢခိၣ်နၢ်အဂ့ၢ်အကျိၤအဃိတတၢ်န့ၣ်ဒီးနီၤ, တၢ်မၤဟးဂီၤဝဲဒၣ်ဒီးတၢ်မၤလီၤတဲာ်ဝဲနာ်က့ ယဆိကမိၣ်ဒုးဖဲမ့ၢ်ကတကိၢ်န့ၣ်ညီ ယဆိကမိၣ်ညီအကနံၣ်မး, သနာ်က့ဒီးမ့ၢ်တနံၣ်ဘၣ်နာ်က့ ပှၤလၢအမ့ၢ်နၢ်ဝဲဟူဘၣ်ဒီးအ record ဝဲမ့ၢ်အိၣ်ဒီးနီၤ, သုကန့ၢ်ကဒါက့ၤန့ၣ်တဘၣ်မနုၤလဲၣ်, ဒ်မ့ၢ်သုးက့လွံၢ်ဝဲအတ record ဘၣ်ဘၣ်စၢၤဝဲဘၣ်မး, သနာ်က့န့ၣ် ယဆၢဒီးမုၢ်လၢ်လၢယ live မ့ၢ်ကတခါန့ၣ် အကကဲထီၣ်လိၣ်ထီၣ်ဒီး ထံဖိကီၢ်ဖိကမျၢၢ်ဖိစ့ၢ်ကီးဒီး ပပှၤကလုာ်ပပှၤကညီပှၤဖီၣ်တၢ်စုကဝဲၤဖိစ့ၢ်ကီးန့ၣ် ကနၣ်ဝဲဟူဘၣ်ဝဲစ့ၢ်ကီးန့ၣ်လီၤနီၤ. အဃိတၢ်န့ၣ်ဒီးလၢတၢ်ဒုးသ့ၣ်ညါဒၣ်က့ၤလၢမ့ၢ်ကနုာ် live လီၤတဲာ်အဖီခိၣ်န့ၣ်နီၤ, မ့ၢ်ဝဲဒၣ်လၢတၢ်မၤတံာ်တာ်ဒီးတၢ်မၤကီမၤခဲဒၣ်ကဒါက့ၤဝဲလၢ ယ YouTube channel အဃိတၢ်န့ၣ်ဒီးနီၤ, ယပာ်ဖျါထီၣ်န့ၣ်လီၤနီၤ. တၢ်ဘျုးကိးနီၢ်ဂၤဒဲးနီၤ လၢယတၢ်ဒုးသ့ၣ်ညါဒၣ်က့ၤအံၤနီၤ, ဒီးသုကလဲၤကွၢ်ကဒါက့ၤလၢလီၢ်ခံလၢနီၤ ယ live ဝဲဖဲမ့ၢ်ကန့ၣ်နီၤ. အဃိန့ၣ် ဒ်မ့ၢ်သုးက့လွံၢ်တအဲၣ်ဒိးတဲဒၣ်အါလီၤ, ယမ့ၢ်တဲဒၣ်အါထီၣ်ကကဒီး ယ YouTube channel ဖျၢၣ်ဝံၤနီၤ ပှၤကမၤလီၤတဲာ်ကဒါက့ၤဒီးတဝီအဃိတၢ်န့ၣ်နီၤ. ယွၤဆိၣ်ဂ့ၤယသုမံၤသုဘိဒီး ယွၤဆိၣ်ဂ့ၤယပှၤကလုာ်ယပှၤကညီခိၣ်နၢ်ကိးနီၢ်ဂၤဒဲး, ဒီးယွၤဆိၣ်ဂ့ၤစ့ၢ်ကီးနီၤ ပှၤမၤစၢၤတၢ်ဖိကိးနီၢ်ဂၤဒဲး, ပပှၤကလုာ်လၢထံချၢကီၢ်ချၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, အိၣ်လၢကၠီၣ်တဲၣ်ကီၢ်မ့ၢ်ဂ့ၤ, ဒီးပခိၣ်ပနၢ်ဒီး ယိၤသ့ၣ်တဖၣ်လၢဆီၣ်ထွဲမၤစၢၤစ့ၢ်ကီးပပှၤကလုာ်န့ၣ်နီၤ, ขอบคุณสำหรับทุกอย่างเนาะ ขอบคุณสำหรับคนไทยที่ช่วยเหลือพี่น้องชาวกะเหรี่ยง ขอบคุณเจ้าหน้าที่ที่ช่วยเหลือพี่น้องชาวกะเหรี่ยงของเรา แล้วก็ขอบคุณทุกท่านที่มีน้ำใจกับพี่น้องชาวกะเหรี่ยงของเรานะคะ ขอให้พระเจ้าอวยพร ขอให้สิ่งที่ช่วยเหลือพี่น้องชาวกะเหรี่ยงของเรานะคะ ขอให้ได้รับพระพรจากพระเจ้ามากกว่าเดิมนะคะ ขอให้พระเจ้าอวยพรครอบครัวและชาวประชาชนของประเทศไทยนะคะ ขอให้ทุกปรารถนาที่ต้องการ ขอให้พระเจ้าทำสิ่งเหล่านั้นเกิดขึ้นกับพี่น้องชาวไทยที่ช่วยเหลือพี่น้องชาวกะเหรี่ยงของเรานะคะ ขอบคุณสำหรับทุกสิ่งทุกอย่างที่ช่วยเหลือกันนะคะ တၢ်ဘျုးကိးနီၢ်ဂၤဒဲးနီၤ လၢပဝဲပပှၤကလုာ်ပပှၤကညီဖိသ့ၣ်တဖၣ်လၢပတိစၢၤမၤစၢၤလိာ်သး ပဟ့ၣ်ဆီၣ်ထွဲမၤစၢၤလိာ်သးနီၤ, မ့ၢ်တအါဘၣ်ဆၣ်သနာ်က့န့ၣ်နီၤ လၢတၢ်သးအိၣ်ဒီးနီၤ တၢ်ဆီၣ်ထွဲမၤစၢၤအဖီခိၣ်န့ၣ်နီၤ မ်သုကဒိးန့ၢ်ဘၣ်အါန့ၢ်အလီၢ်န့ၣ် မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤနီၤ. ဒီးသုကလဲၤကွၢ်ကဒါက့ၤတၢ်ကစီၣ်ဖဲမ့ၢ်ကတခါန့ၣ်နီၤ မ့ၢ်စ့ၢ်ကီးတၢ်လၢအရ့ဒိၣ် မ့ၢ်စ့ၢ်ကီးတၢ်လၢပဘၣ်ဟ့ၣ်ခီဟ့ၣ်နီၤလိာ်သး ဒီးတၢ်လၢပကဘၣ်ပလီၢ်ပသူၣ်ပသးကိးဒံကိးနီၢ်ဂၤဒဲးန့ၣ်လီၤနီၤ. တၢ်ဘျုးနီၤ, ယွၤဆိၣ်ဂ့ၤကိးနီၢ်ဂၤဒဲးန့ၣ်တက့ၢ်.